ပနၢ်လဲၤလဲၤ ပနၢ် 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 ပနၢ်ဝါမျိာ်ဘျၢၣ်တၢ်နုာ်ယီၤမး, ပနၢ်ဝါမျိာ်ဘျၢၣ်တၢ်နုာ်ယီၤမး, ပှၤဟဲဟံးဝဲလံမး, ဝဲချ့သံဒီး, ကါခိၣ်န့ၣ်လဲၣ်, လီၤမၢ်လံ, ဟါ, ဒီးအလၣ်ဒီးဖဲဒီးမးခိၣ်, လၢပနၢ်ဝါ, သးဝဲတၢ်ပနၢ်ဝါဘျၢၣ်တၢ်နုာ်ယီၤ တၢ်အံၤပနၢ်မ့ၢ်ပခိၣ်လဲၣ်, အဖိသၣ်ဒိးလၢကျီၢ်ထံဆံးဆံးလဲၣ်မ့ၢ်, ဟဲမူကျီၢ်, ကနၣ်ကလၢကစၢ်, တၢ်အံၤပနၢ်ခိၣ်ယါ, မီၤခိၣ်, လၢ, မီၤခိၣ်ခိၣ် မီၤခိၣ်ခိၣ် တုၤဒ်နပနၢ်လဲၤဝဲဒ်လီၤ, နဆါလဲၤဝဲဒ်လီၤ, ငါဖိသၣ်ကျါဆံးဆံးလဲၣ်မူကျီၢ်, ဝဲတၢ်ဒ်န့ၣ်ဂ့ၤဒၣ်လီၤ, တၢ်ဒ်န့ၣ်ဂ့ၤဒၣ်, တၢ်ဒ်န့ၣ် ဖီၣ်စၢၤလံ, မၤကိၢ်လိာ်ပနၢ်တၢ်လဲၣ်, ကျီၢ်တၢ်, ပပာ်ဒိၣ်တခါဆံး, အမိၢ်ဝဲတခါဆါနၤဝဲလဲၣ်, အမၢအီၣ်တၢ်ကျါဘၣ်က့ၤ, ပက့ၤမၤသံအီၣ်ဝဲ ပှၤကလဲၤဒီးလုၢ်အီၤထံလၢ မၤနီၣ်ဃာ်မနီၤ, အိၣ်ဒၣ်အဲၣ်တဖျၢၣ်ဖျၢၣ်, ဆူၣ်ယၤ မၤနီၣ်ဃာ်မးအကပၤ, အဲၣ်တဖျၢၣ်တဖျၢၣ်ဘၣ်လဲၣ်, က့ၤကျဲလၢပှၤလၢတၢ်ပာ်က့ၤ, ဟဲဃုဝဲဖဲ, ဘၣ်လၢအအ့န့ၣ်တနံၤနံၤ, မ့ၢ်ဝဲကီၤလီၤအ့န့ၣ်မး ဟဲဃုကွံာ်, တၢ်ဒုးလၢနီၣ်ဂံၢ်ယဲၢ်ဟီ, ပမၤနီၣ်ဃာ်ဝံၤလံ, မၤကျဲလၢပှၤ က့ၤလၢကကျဲဟိဘူၣ်ဘၣ်, မုၢ်ဝါ စ့စ့, ယလဲၤစိာ်အီၤဝဲ, လၢဘဲကျီထံဘၣ်ကျီလီၤဘျီဝဲ, ပနၢ်ပနၢ်, ပနၢ်ပနၢ်လဲၣ်န့ၣ် လိၣ်တၢ်လူကိၢ်မးအိၣ်ဒံး, မၤဖဲန့ၣ်တထံၣ်, တဘၣ်, သုဒ်နဆါကျီၢ်န့ၣ်လီၤဒ်လဲၣ်, ဆါကျီၢ်န့ၣ်တဘျုးခိၣ်, လံ, တခိၣ်ဒီး, ယဲၢ်ကလးကုကလးလီၤ, တခိၣ်မ့ၢ်လၢတဒုးဧါလၢ, မၤတခိၣ်လီၤ, ဖဲန့ၣ်ကျီလဲၤဘၣ်သးခါ ဒီးလုၢ်ကျီၢ်, တၢ်ဖးဂီၤဒ်နီၤ, အဘျၢဘၣ်, ပှၤကွၢ်လၢအမဲာ် ပှၤမၤသံအီၣ်ဝဲ, ကျီၢ်ကျါဘၣ်စ့, ကျါအမဲာ်ပူၤ, ကျီၢ်ယိာ်အိၣ်ကျီၢ်ယိာ်, တဘီဂ့ၤသၣ်, တဲကျီၢ်ကျါဒီးအၢလၢထံကီၢ်မူဝဲလီၤ, ဝဲဒၣ်ဖးဘိဂ့ၤ တွံၢ်လ့ၣ်မူနီၢ်လီၤ, ဝဲဘၣ်မၤကစီၣ်, အလီၢ်မ့ၢ်ကစီၣ်န့ၣ် ဒ့ၣ်ဒိၣ်ထီၣ်ဘၣ် တၢ်နမ့ၢ်လီၤစံလၢဝဲ, တဒုတဒုတဒု K3G ညါ K သိလိ ကဲကျီၢ်, မုၢ်နီၤ, လၢယိၤ, ခိၣ်နူာ်မၤအီၣ်ဒီး, အမိၢ်မး, ဝဲအမိၢ်မနီၤ လၢပာ်ကျါ, ဝဲလၢပာ်ကျါအမိၢ်လဲၣ်လဲၣ်ဒီး, အမိၢ်မးလဲၤအီၣ်သးကံမဲ, လၢအဖါလီၤ, အမိၢ်, အီၣ်သးကံမဲ, လူန့ၣ်ဘၣ်ဝဲ, ပှၤတွံၢ်ကျီၢ်, ယတဲပှၤတၢ်ခါအံၤ, ဘျၢၣ်မး, ခ့သိလိန့ၣ်,